မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် ကိၣ်လၢတအိၣ်ဒီးကိၣ်မံၤ. မးသဲအဆၢဒိၣ် 16 အဆၢဖိ 6, ဒီးယ့ၣ်ၡူးစံးဘၣ်အီၤ, တူၢ်သုသး, ဒီးပလီၢ်သုသးလၢပှၤဖၤရံၤၡဲ ဒီးပှၤစဒူးကဲအကိၣ်မံၤန့ၣ်တက့ၢ်. တနံၤအံၤ တၢ်ဂ့ၢ်လၢကစၢ်ယွၤကတိၤတၢ်ဒီးပှၤန့ၣ်မ့ၢ်ဝဲ ကိၣ်လၢတအိၣ်ဒီးကိၣ်မံၤန့ၣ်လီၤ. တၢ်လၢကိၣ်မံၤန့ၣ် ဘၣ်တၢ်သူအီၤလၢတၢ်ဘှီကိၣ်အဂီၢ်န့ၣ်လီၤ. ဖဲလၢပှၤဘှီကိၣ်တဂၤတ့ၢ်နုာ်လီၤဝဲဒၣ်ကိၣ်မံၤဆူကိၣ်ကမူၣ်အကျါ ဒီးစံၢ်ကလဲဝဲန့ၣ် မၤကဖိထီၣ်ကိၣ်, ဒီးမၤဒိၣ်ထီၣ်ကိၣ်အဃိ ပကွၢ်ဂ့ၤ, ဒီးလီၤအီၣ်လီၤအီဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်တၢ်လၢကစၢ်ခရံာ်ဟ့ၣ်ပလီၢ်ပှၤဘၣ်ဃး ပကဘၣ်ပလီၢ်ပသး, ဒီးပကဘၣ်တူၢ်ပသး လၢအမ့ၢ်ကိၣ်မံၤန့ၣ် တမ့ၢ်ကိၣ်မံၤလၢအဘၣ်တၢ်တ့ၢ်နုာ်လီၤအီၤဆူကိၣ်ကမူၣ်အပူၤဘၣ်. မ့မ့ၢ် မ့ၢ်ဝဲဒၣ်ပှၤဖၤရံၤၡဲသ့ၣ်တဖၣ် ပှၤစဒူးကဲသ့ၣ်တဖၣ်အတၢ်သိၣ်လီၤသီလီၤန့ၣ်လီၤ. အခီပညီန့ၣ် မ့ၢ်တၢ်သိၣ်လီၤသီလီၤလၢအကမၣ်, ဒီးမ့ၢ်တၢ်သိၣ်လီၤသီလီၤလၢအကဆှၢပှၤလၢပကမၤတၢ်အၢတၢ်သီ, ပကမၤတၢ်ဒဲးဘးအဃိန့ၣ်လီၤ. လၢတၢ်န့ၣ်အဃိ တၢ်လၢကိၣ်မံၤန့ၣ် ဘၣ်တၢ်ဒိလီၤအီၤလၢတၢ်ဒဲးဘး, တၢ်အၢတၢ်သီဒီးတၢ်သိၣ်ကမၣ်သီကမၣ်သ့ၣ်တဖၣ် လၢအကဆှၢပှၤဆူတၢ်အၢတၢ်သီအပူၤန့ၣ်လီၤ. အခဲအံၤ ပအိၣ်လၢကီၢ်လါမ့ၢ်ဂ့ၤ, ပအိၣ်လၢထံဒိၣ်ကီၢ်လဲၢ်မ့ၢ်ဂ့ၤ, အကါတဒိၣ်ဘၣ်. တၢ်လၢအကါဒိၣ်ဝဲန့ၣ်မ့ၢ်ဝဲ ပှၤတဂၤလၢ်လၢ်လၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကဘၣ်ဟးဆှဲး ဒီးပာ်တ့ၢ်ကွံာ်ကိၣ်မံၤ လၢအမ့ၢ်တၢ်မၤတၢ်အၢတၢ်သီ တၢ်မၤတၢ်ဒဲးဘးခဲလၢာ်န့ၣ်လီၤ. တၢ်လၢကိၣ်မံၤလီၢ်လံၤန့ၣ် တမ့ၢ်တၢ်လၢအကဒုးကဲထီၣ်ပှၤ ပှၤအသီလၢခရံာ်အပူၤဘၣ်. ပညိကွံာ်အီၤမ့ၢ်တန့ၢ်ဘၣ်န့ၣ် ကဒုးကဲထီၣ်ဒၣ်ပှၤလၢပှၤအလီၢ်လံၤထီဘိန့ၣ်လီၤ. လံာ်စီဆှံတဲဘၣ်ပှၤဒ်အံၤ, သုပာ်ကဖၢလၢသုသးန့ၣ် တမ့ၢ်တၢ်လၢအကြၢးဝဲဘၣ်ဝဲဘၣ်. သုသ့ၣ်ညါတၢ်ကတိၤတထံၣ်စံးဝဲဒၣ်ဒ်အံၤ, ကိၣ်မံၤတစဲးဖိအဂီၢ်န့ၣ် မၤဖးထီၣ်ကိၣ်ကမူၣ်ကျဲအသးဒီးထံ ဒီးကိၣ်လိာ်ညါန့ၣ်လီၤ. သုကဘၣ်ထုးကွံာ်ကိၣ်မံၤလီၢ်လံၤ ဘၣ်ဃးဒီးတၢ်ဒဲးဘး, ဒ်သိးဒီးသုကကဆှီထီၣ်လၢာ်လၢာ်ဆ့ဆ့အဂီၢ်န့ၣ်လီၤ. ပှၤလၢအစံးလီၤအသး လၢအမ့ၢ်ပှၤဘါယွၤဖိတဂၤန့ၣ် ကဘၣ်ကွံာ်တ့ၢ်ကွံာ် ကဘၣ်ညိကွံာ် ကိၣ်မံၤလီၢ်လံၤခဲလၢာ်ခဲဆ့န့ၣ်လီၤ. ကွံာ်တ့ၢ်ကွံာ်ဝဲညိကွံာ်ဝဲမ့ၢ်တန့ၢ်ဘၣ်အဃိန့ၣ် ဘါယွၤသနာ်က့ ကသူၣ်ဟ့သးကါပှၤဂၤ, ဒီးကတဲအၢတဲသီ ကတဲဆူးတဲဆါပှၤဂုၤပှၤဂၤ, ကအိၣ်မူဒၣ်ဖဲအသး ကမၤဒၣ်ဖဲအသး, ဒီးတၢ်ပာ်ဖှိၣ်မၤသကိးတၢ်ဒၣ်လဲာ်န့ၣ် ကညိကွံာ်ဝဲဒၣ်န့ၣ်လီၤ. တၢ်အံၤမ့ၢ်လၢကိၣ်မံၤလီၢ်လံၤ အိၣ်စဲထီအိၣ်စဲဘူးဒီးအီၤ လၢအသူၣ်ကံၢ်သးလဲအပူၤအဃိန့ၣ် အတၢ်ဘူၣ်ထီၣ်ဘါထီၣ်န့ၣ် အဘျုးတအိၣ်နီတစဲးဘၣ်. လၢတၢ်န့ၣ်အဃိ ကစၢ်ယ့ၣ်ၡူးခရံာ်စံးဝဲဒၣ်, ပလီၢ်သုသး, ဒီးတူၢ်သုသး, ဒီးဒ်သိးသုကဒီသဒၢသးအဂီၢ်န့ၣ်, တမ့ၢ်ဘၣ်ကိၣ်မံၤလၢအဘၣ်တၢ်သူအီၤတ့ၢ်နုာ်အီၤလၢကိၣ်ကမူၣ်အပူၤဘၣ်. မ့မ့ၢ်မ့ၢ်ဝဲဒၣ်ပှၤဖၤရံၤၡဲ ဒီးပှၤစဒူးကဲသ့ၣ်တဖၣ် အတၢ်သိၣ်လီၤသီလီၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤ ပှၤဒ်ဖၤရံၤၡဲသ့ၣ်တဖၣ် ဒီးပှၤစဒူးကဲသ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးတၢ်သိၣ်ကမၣ်သီကမၣ်သ့ၣ်တဖၣ် ဟဲအိၣ်ထီၣ်ဝဲဒၣ်အါမးအဃိ မ်နသုတမ့ၢ်ကိၣ်လၢအဃါဃုာ်အသးဒီး ကိၣ်မံၤလီၢ်လံၤ ဖၤရံၤၡဲစဒူးကဲအကိၣ်မံၤအတၢ်သိၣ်ကမၣ်သီကမၣ်တဂ့ၤအဂီၢ်, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်သကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.